ကဲ ပထံၣ်ဘၣ်လၢ တၢ်ဖျါလီၤဝဲလၢဆိလီၢ်ခံကဲ, တဖျါခဲလၢာ်ဒီး. ယိၤကျိန့ၣ်မၤသ့လီၤ. ယိၤကျိဂၤတမံၤ. တၢ်စီၤဘီ, မ့ၢ်ပှၤ စီၤဘီပပာ်လုၢ်န့ၣ်ဃီ. ကွဲမ့ၢ်သီၣ်ထီၣ်န့ၣ် ကျိကဘၣ်သီၣ်ယဲန့ၣ်, တကျိဒီးကွဲဘၣ်သီၣ်န့ၣ်, အနကျိကသီၣ်ပာ်ယံၤကံမးန့ၣ် ကွဲကသီၣ်ထီၣ်လၢက့ၤ ကကဘၣ်န့ၣ် ဝဲရဲၣ်ဝဲသးပှၤလီၤ, လီၤလံၤရဲၣ်ဝဲအူယါလီၤန့ၣ်. ဒိဒိဒိ. တီသၢဖံ တီသၢ တီသၢဖံ တီ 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 တီ. ပှၤမၤတၢ်စံးဘျုးဒ်လဲၣ်ဒ်လဲၣ် ပှၤအိၣ်ဒီးစှၤလီၤ. တနံၤညါဒ်ပထံၣ်ဘၣ်ပှၤအါ, ပထံၣ်ဘၣ်ဒီး ပဖုသုးက့ခိၣ်, ပှၤဟ့ၣ်ကူၣ်ဒါ ဒီးပှၤခိၣ်ပှၤနၢ်အဂၤတဖၣ်, အဝဲတၢ်ဆိၣ်ဂ့ၤလီၤ. ပစံးဘျုးယွၤလီၤ. မ်ယွၤယဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပဝဲလၢပဟဲ 75 နံၣ် အနံၣ်သးခုကိးဂၤဒဲးန့ၣ် ပသးခု, ပဟဲလၢတၢ်ဟ့ၣ်ဂံၢ်ဘါလိာ်သးအဂီၢ် လၢတၢ်မၤလၤကပီၤ 75 နံၣ်အနံၣ်သးခုအဂီၢ်လီၤ. အဃိဒီး 70 ဖီနၢမူခရံာ်တၢ်အိၣ် 75 နံၣ် အနံၣ်သးခု သုသးခုဧါ, ယမ့ၢ်တဲန့ၣ် တဲသးခုနီၤ, မ့ၢ်တပှ့ၤထီၣ်ဝဲကဲဖိ, ကဲ ဖီနၢမူခရံာ်တၢ်အိၣ်ဖိ 75 နံၣ်, 75 နံၣ်န့ၣ် သုသးခုဧါ, ပသးခု, ပသးခု, နမၤတဝီလၢ် တဖီၣ်လီၤ, ယၤမ့ၢ်ယတဲတထီၣ်အါဒၣ် 75 နံၣ် နံၣ်သးခုဘၣ်ဖီနၢမူန့ၣ် သုသးခုဧါ, ပသးခု, ပသးခု, ဆံးလီၤကဲဝဲနီၤ, သးခုဆံးလီၤကဲဝဲ, ဒ်လဲၣ်ဒ်လဲၣ်ဂ့ၤ, အဝဲန့ၣ်မ့ၢ် ဟိၤစဲနၤ 75 နံၣ်အနံၣ်သးခု, ဖဲ 75 နံၣ်ဘၣ်ပှၤယူဒၤဖိဘၣ် ဟံးန့ၢ်ဝဲသိဖးအနၢၤ ဖးထီယူဒၤ အူဝဲကွဲး, အါ ပမၤနၢၤလံ, အဝဲအံၤတၢ်လၤတၢ်ကပီၤတခါလီၤ. အဃိန့ၣ်ယတဲဝဲ, ယဖိဒိၣ်သၣ်ဒိၣ်လီၤဝဲဒံး, ပှၤလၢအဟဲဘါယွၤ 75 နံၣ်အဖီခိၣ်န့ၣ် ပကဟ့ၣ်လီၤကိၣ်ပှ့ၤ, မ့ၢ်အိၣ်ဝဲလဲၣ်နၤ, ယထံၣ်ဖုဆိက့တဂၤအိၣ်နၤနီၤ, 75 နံၣ်မ့ၢ်အိၣ်န့ၣ်, 75 နံၣ်ဆူဖီခိၣ်မ့ၢ်အိၣ်န့ၣ် ပကဟ့ၣ်လီၤကိၣ်ပှ့ၤလီၤ, ဟ့ၣ်အါန့ၢ်ဧါ, ကိၣ်ပှ့ၤဒ်ဟ့ၣ်န့ၢ်ဧါသ့နီၤ, အဃိန့ၣ်ဒီး အဝဲ သုအိၣ်ခိးဝဲတၢ်ချၢန့ၣ် ပသရၣ်ထူလွဲကျဲးစၢးယၤဒ်, အဝဲန့ၣ်မ့ၢ်တၢ်မၤလၤကပီၤ 75 နံၣ်အတၢ်ဆိၣ်ဂ့ၤဆိၣ်ဝါ အတၢ်ဘျုးတၢ်ဖှိၣ်လီၤ. ဒ်တဲသိးလီၤ, ပှၤအါဂၤအိၣ်လၢတၢ်ဃ့မုၢ်အပျီ, ပှၤအါဂၤ တၢ်ဘါယွၤတြီအူအီၣ်ကွံာ် အဖျၢၣ် 90 ဘျဲၣ်လၢကယၤ လၢပကီၢ်ပယီၤပူၤ ပှၤတဘါဘၣ်ယွၤ, ပှၤအိၣ်လၢမံၤခိၣ်သိလး ကစၢၢ်ကလိ ကစၢၢ်ကဆိကတ့ ဘါပျံၤဒီးဘါဖုးတၢ် တၢ်ဟးဂီၤဒီဒူၣ်ညါ လၢတၢ်ပၢတၢ်ပြး လၢယခွါမ့ၢ်အီၤလဲၤတၢ်မၤအဃိန့ၣ် ယအဲၣ်ဒိးတဲဘၣ်တကိးတကိး ခွါဧၢ နတၢ်ဂ့ၤတလၢလံ, ဆှီလီၤကဲးတန့ၢ်လံဧါ, ပှၤအါဂၤန့ၣ်အိၣ်ဒီးမဲာ်ထံမဲာ်နိ, အခဲအံၤန့ၣ် ပှၤသူၣ်ဘီၣ်သးစၢ်တဖၣ် 18 နံၣ်ဆူဖီခိၣ်န့ၣ် အိၣ်ဟံၣ်တဘူၣ်လၢၤဘၣ်. အဲၣ်ဒိးနၤဟဲကံၣ်ယၤကံၣ်နၤကံၣ်, ဟဲကံၣ်တုၤလၢယဟံၣ်တဒူၣ်ခံဒူၣ်ညါ, နလၢခီန့ၣ် အမိၢ်ပၢ်လၢဆဲးလီၤဖိ, မ့ၢ်ယဖိန့ၣ် အမဲာ်မူဧါ, အမံၤန့ၢ်ဧါ, တၢ်ကိၢ်တၢ်ဂီၤလီၤ. ဖိခံဂၤ ဘၣ်ကံၣ်ခံဂၤလၢာ်, အဖိသၢဂၤ ဘၣ်ကံၣ်သၢဂၤလၢာ်, တအိၣ်ဘၣ်နီတဂၤလၢဟံၣ်ဘၣ်. မိၢ်ပၢ်ကမံသကိး ကိၢ်သကိးတဲသကိးအဖိန့ၣ် တၢ်ခွဲးတၢ်ယာ်တအိၣ်ဘၣ်လီၤဖးလံ. တၢ်ဆၢကတီၢ် 75 နံၣ် ပဝဲပသးခုနာ်က့န့ၣ် ပှၤဒ်န့ၣ်သးခုအီၤမ့ၢ်, အဃိဒီး အဝဲန့ၣ် တၢ်တမံၤလၢပဂ့ၤပာ်သူၣ်ပာ်သး, ယလဲၤလၢကီၢ်ကၠီၣ်တဲၣ်အနံၣ် 100 ယူဘလံၤ, လီၤဘီလီၤမုၢ်ညါ, ယထံၣ်ဝံၤနီတဘျီဘၣ်. အဝဲ အနံၣ် 100 ယူဘလံၤန့ၣ် အဝဲသ့ၣ်ဖံးဝဲထံကီၢ်တဘျီမ့ၢ်, ဒီးဖဲမုၢ်ဟါလီၤကအီၤဒီး 75 နံၣ်အမိၢ်လီၤန့ၣ်ဒီး အဝဲပှၤကိးလၢမ့ၣ်ဖီ ပှၤဒွဲၣ်အူထီၣ်ထံဃီန့ၣ် ပီ တဲထံၣ်အံၤ လီၤဖုကညီ, ဖဲန့ၣ်န့ၣ် ဖျါလီၤဝဲ ကီၢ်ကၠီၣ်တဲၣ်အနံၣ် 100 ယူဘလံၤ, ပှၤကမျၢၢ်တဲဝဲထံထံန့ၣ်, အဝဲကမၤန့ၣ် မ့ၣ်ဖီလၢခးထီၣ်တၢ်, တၢ်လီၤဘီန့ၣ်, လၢန့ၣ်, လၢမူဖိလိၤန့ၣ်, ကီၢ်ကၠီၣ်တဲၣ်နံၣ် 100 ယူဘလံၤလံ မ့ၢ်ဖျၢၣ်ဘၣ်ဖျါ, အတၢ်လီၤကူၣ်န့ၣ်, လီၤကူၣ်န့ၣ် ပီထီၣ်ထံလၢပှၤကျါန့ၣ်, န့ၢ်ဝဲကလၤဝါဒီး အဖီခံထီခီဖဲပှၤထိၣ်စ့ၢ်လီၤန့ၣ်, အဝဲ, ပှၤကလၤဝါကံၣ်ပြ့ၤခံယါကံၣ်, န့ၢ်လၢယခံတကုာ်ယဲ, ပှၤ, ယူဘလံၤခါ ယူဘလံၤလၢဘၣ်ကံၣ်မး တဲလၢအဝဲ လၢညါန့ၣ် တၢ်လၢယၤန့ၣ် ယဝါသနာအိၣ်ဟးပျးတၢ်, ဖုလီၤပျ့ၤက့ၤဖိ ယလဲၤမၤလိသ့တၢ်, ဟးလၢမ့ၣ်အူပူၤယဲမၤသိ, ပှၤအိၣ်လၢဒဲက့ၤဘီ ပှၤလူလီၤတၢ်စံး ပှၤဒွဲၣ်အူယၤတအူဝဲ, ဖးလီၤသ့ညါယၤတဂၤဖးဆဲး ပှၤဆွံနံၤယၤလၢတၢ်ပူၤ, ပှၤဆွံနံၤယၤလၢတၢ်ပူၤ, ပလၤသူလၢအဒဲယခိၣ်သၣ်ဂံၢ် နွံထံၣ်, ဆွံနံၤယၤလၢတၢ်ပူၤ ကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်တမူထီၣ်န့ၣ် နဲနသံနကဘၣ်ဂဲၤဆၢထၢၣ်အဂီၢ် ယကမၤပျးပှၤကမျၢၢ်လံ, မၤဒ်အံၤဒီး, ပှၤပာ်လီၤယၤလၢတၢ်ပူၤဒီး အဆၢကတီၢ်ဘၣ် ဝါလီၤ, အတဲဝဲဝါလီၤ, အဝဲကလၤသူလၢတဲလၢမဲာ်ခွဲးလၢနထီၣ်ဘီဒီဒူၣ် နတနၢ်ဟူနီတမံၤ, ဝါလီၤ ဝါလီၤ ဟီၣ်ခိၣ်ဟဲထီၣ် ဟဲထီၣ် ဟဲထီၣ် တုၤလၢယသးပူၤထီၣ်အံၤဒီး, ဟီၣ်ခိၣ်ယုၢ်ယၤလံ, ယပုၢ်တန့ၢ်လီၤ, ဒီးယဟိယစုနၢ်ခံဘၣ်သွံၣ်လၢာ်လံ, ယပုၢ်တန့ၢ်လီၤဒီး, ဖဲန့ၣ် ယမၤ ပှၤလၢအဝၤတဖၣ်န့ၣ် ကွၢ်လီၤယၤ, တၢ်ဝဲပှၤတဂၤကသံလီၤ, လဲၤကံၣ်ကိးဒီးကလၤသူ ကလၤသူဟဲကီးဒီး ဟဲကွၢ်ယၤ, အံၤ နတၢ်န့ၣ်ကမၣ်လံ, ဒီးယသးပ့ၤနီၣ်ယၤ, ယသံတယိာ်ဝဲန့ၣ်, တုၤလၢယနီၢ်သးဒီး ကလၤသူသ့ဝဲ ယနၢ်ပူၤ ယမဲာ်ချံပူၤ ယနၢ်ဒ့ပူၤ ယကိာ်ပူၤ အိၣ်ဝဲထဲဟီၣ်ခိၣ် ဒီးဖဲန့ၣ် မုၢ်ဝါယံၤတသံယဘၣ်, ပှၤတဲဒၣ်လၢပလံၤဝဲဟဲခိးအီၤ ယမ့ၢ်သံယကဖီၣ်ဝဲ, ပှၤယတဲကလၤသူ နတၢ်မၤဟဲမၤတဘျီလံ, လၢခံမၤလၢာ်ဒံး ကစၢ်ယ့ၣ်ၡူးခရံာ်န့ၣ် အဲၣ်ပှၤဒိးသံသးလၢထူၣ်စုညါလီၤ အိၣ်ဒီးစိကမီၤ, ယဲယစိယကမီၤတအိၣ်ဒီးမံၤ, နမၤတၢ်လၢယကထွဲးကၢၢ်ကါ, အဃိဒီး ယလဲၤဘၣ် Jubilee တဘျီယါန့ၣ်န့ၣ် တၢ်သ့ၣ်နီၣ်လၢဘူးကသံ, အဃိဒီးတၢ်လၢယအဲၣ်ဒိးတဲဒ်အံၤလီၤ. လၢတၢ်ခဲလၢာ်ပူၤန့ၣ် စံးထီၣ်ပတြၢၤတၢ်ဘျုးအဃိတက့ၢ်. အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်ပူၤလၢသူအီၤလီၤ. ဒီပုၢ်ဝဲၢ်မိၢ်ပၢ်ဖိလံၤခဲလၢာ် ပကစံးထီၣ်ပတြၢၤမၤလၤကပီၤယွၤ အါယွၤပယွၤ, ပာ်ဒိၣ်ကစၢ်ယွၤ, အဲၣ်ကစၢ်ယွၤ, ပှၤလၢအဲၣ်ယ့ၣ်ၡူးခရံာ်ကိးဂၤဒဲးန့ၣ် တၢ်ဘျုးတၢ်ဖှိၣ်အိၣ်ဒီး ပှၤလၢတအဲၣ်ယ့ၣ်ၡူးခရံာ်ဘၣ်န့ၣ် မ်ဘၣ်တၢ်ဆိၣ်အၢတက့ၢ်. လီၤပျံၤညါ, အ့းဖ့းစူး အဆၢဒိၣ် 6 ဆၢဖိ 24. အဃိဒီး ပဝဲဖိလံၤကိးဂၤဒဲး စးလၢယဟဲမဟါန့ၣ် Jubilee တၢ်ကစီၣ်, တဂီၤညါ Jubilee တၢ်ကစီၣ်, တနံၤညါမုၢ်ဆါခီဒီး Jubilee တၢ်ကစီၣ်, ယဲယတၢ်ကစီၣ်န့ၣ် ကဲလၢ ဘျံးစူၤအီၤဒဲးဘၣ်နီၤ. အဃိဒီး ယအဲၣ်ဒိးဟ့ၣ်ဂံၢ်ဘါဒီးဝဲဒ်အံၤလီၤ. ပာ်ဒိၣ်ကစၢ်ယွၤ, အဲၣ်ကစၢ်ယွၤ, လၢတၢ်ကိးမံၤဒဲးအပူၤ ပာ်ဒိၣ်ယွၤတက့ၢ်. ယသးဝံၣ် ယဟံၣ်ဖိဃီဖိကိးဂၤဒဲး, လၢကရၢၢ်ပူၤန့ၣ် ယသးဝံၣ်, တချုးတၢ်စံးယသးဝံၣ်, ပဝဲကိးဂၤဒဲးန့ၣ် ပာ်ဒိၣ်ကစၢ်ယွၤ, ပနီၢ်ကစၢ်, ပပှၤကလုာ်, ပထံဖိကီၢ်ဖိ, သရၣ်သမါ, သုးခိၣ်သုးနၢ်, ပဒိၣ်ပပှၢ်ခဲလၢာ် ပဘၣ်ပာ်ဒိၣ်ကစၢ်ယွၤ. ပမ့ၢ်ပာ်ဒိၣ်ကစၢ်ယွၤန့ၣ် ပကမၤနၢၤတၢ်ခဲအံၤ, တဲဃ့လီၤမၢ်ဖဲမ့ၢ်ဘၣ် စးလၢနဟးလၢကးအ့, မဟါယလဲၤ, တထီၣ်ထီၣ်ထီၣ်တုၤလၢဝံၤချၢ လၢသ့ၣ်ဝါလီၤခံန့ၣ်, ယတထံၣ်လၢပယီၤနီတဂၤဘၣ်. ပယီၤအိၣ်လၢပိာ်ခံမုၣ်တက့ၢ်ဖိလီၤအံၤ. အဝဲတၢ်မၤလိဘၣ်တဲယၤ, စံးဘျုးကစၢ်ယွၤလီၤ. အဝဲသရၣ်သမါတဖၣ်ဘါထုကဖၣ်လၢပဂီၢ်န့ၣ် ပမၤနၢၤတၢ်လီၤ. ပှၤလီၤဘီက အတဲယၤဝံၤန့ၣ် ယဘါထုကဖၣ်စံးဘျုးယွၤဘျီဃီလီၤ. ယပှၤဂီၢ်မုၢ်လၢတၢ်ကိးအံၤ မ့ၢ်ဆီၣ်လီၤသးဘါထုကဖၣ်ဃုယမဲာ်ဃၣ်တၢ်သးလၢကျဲန့ၣ် ယကဒိကနၣ်လၢမူခိၣ်ပျၢ်တၢ်ဒဲးဘး မၤဘျါက့ၤထံကီၢ်လီၤ. ပထံပကီၢ်ဝဲအံၤန့ၣ် ကဘျါက့ၤအဂီၢ်န့ၣ် မ့ၢ်ဒၣ်နၤယၤပဝဲကိးဂၤဒဲး ပှၤပာ်ဖှိၣ်သးလၢတၢ်သးတဖျၢၣ်ဃီ, ပှၤလၢဟဲလၢ Jubilee ကိးဂၤဒဲးန့ၣ်, အဝဲန့ၣ် ပဟဲလၢ Jubilee ဘျီညါ ပဟဲလၢပကသးခု, ပှၤလၢထူဘီနၢၤဘီန့ၣ်, ပှၤမုၢ်ပှၤကျၢထူဘီတအိၣ်နၢၤ, တံၤတဲယၤ ပှၤနၢၤလံ, ပှၤလၢထူဘီနၢၤ, အဆူၣ်အီၤမ့ၢ်နၢၤတကိးလၢယခံလီၤယဲၢ်မၢ ပှၤတနံၤညါပထူဘီ ပထူဒီးဖီနၢမူတဝဲ, ပနၢၤဝဲဃုကိန့ၣ် အံၤ, ဖီနၢမူဒိၣ်နၤနးသံယၤ ယသးအိၣ်ယၤဒီး ယတတဲဘၣ်, တၢ်တဘၣ်ဟ့ၣ်လီၤဝဲယဲၢ်မၢယဲၢ်မၢလၢသၢကလး, ယက့ဟးထီၣ်ဖဲန့ၣ် ဒီးလၢခံနံၤ, ထူဝဲနၢၤဒီးလၢခံနံၤ, ပှၤတဲဆူဒီးပှၤတခးခံ က့ၤစဲးလီၤဝဲမဲာ်တဂၤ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 လၢ အမဲာ်လီၤဝဲကျီၢ်ယီၤဘၣ်န့ၣ်, နလိာ်ကွဲနၢၤနသးခုနဆူလီၤ နစဲးလီၤမဲာ်လၢပှၤကိးဝဲလုၢ်လၢ်လီၤ. တနံၤညါအံၤ ပဝဲလၢပဟဲလၢ Jubilee ကိးဂၤဒဲး ပှၤသးခု, အထူဘီစးလၢဆံဃီၤဒီးထူဘီညါ, ယကဟဲတနံၤနံၤယဟဲတချုးဘၣ်, ဒီး ခဲမဟါန့ၣ် အိၣ်ဒီးတၢ်ပြၢ ပှၤတကုၢ်ခံဟဲကၠီၤလိသးဟဲပသ့ၣ်ကါသၢဖိ, ကဟံးဆူၣ်ခဲလၢာ်လီၤ ပှၤဒုးယဒွး, စံၣ်ညီၣ်ကွီၢ်မ့ၢ်တဂ့ၤဘၣ်မး, အဃိဒီး ပထံၣ်ဘၣ်ယဖိဒိၣ်လီၤချ့, ဝဲသနာ်သးဝံၣ်ဒၣ် ဝဲသနာ်မး ဟဲဖီၣ်ဘီလံၤဘီ, တီၢ်ဘီတထံၣ်လၢ ပဖီၣ်တန့ၢ် အနီၢ်ထီဘၣ်, ဒီးအကျီၤဘၣ်, အကလုၢ်မၢဘၣ်, အဃိန့ၣ် တၢ်ဆိၣ်ဂ့ၤလီၤ. လၢညါယဒိၣ်ထီၣ်သီလံညါ ယဟဲထူဘီတခါခံ ဟဲတခါခံဘၣ်, ဖီၣ်နမူလံညါ, ထံမနွဲၣ်ဒီးမး အံၤ, တၢ်ဒိၣ်သးဒူသးဆိကမိၣ်နသံလံဒီး, လၢညါနဟဲထူဘီလၢညါ, နဆူၣ်ဘီတကိတကိတကိ, နဆူၣ်ထူဘီလၢညါနမၤသ့ဧါ, အဲၣ်ဒိးထူတကိဧါ န့ၢ်ခံကိန့ၢ်လၢညါ, နကၢ်ကွၢ်နီၤ, ကိးဒီးဘီထံလီၤ ထီထီၣ်ဘီပှၤတီၢ်လီၤဒံးဧါ, လၢစဲးမဆံမ့ၢ်တလီၤဝဲန့ၣ်ဝံၤလီၤ, အဃိဒီး ဝဲန့ၣ် ပနီၣ်ထီၣ်က့ၤတၢ်လၢအပူၤကွံာ်, ပဟဲလၢညါ ပသ့ၣ်နီၣ်လီၤ ပဖုသရၣ်ဒိၣ်ဒါစ့, အဝဲန့ၣ် သးမုာ်မး သးခုမး, နဟဲန့ၣ် တူၢ်လိာ်ခီၣ်ဆၢတၢ်ဟံၣ်ဖိဃီပှဲၤဒီးတၢ်သးခုလီၤ. အဝဲယကွၢ်က့ၤလၢလၢထူလိၤန့ၣ်, ပှၤလၢ 1949 နံၣ်, တုၤလၢခဲအံၤန့ၣ် ပှၤကဲသရၣ်အိၣ်ဒီး ဖုသရၣ်ဒိၣ်ဒါစ့ဒီး ဖံသရၣ်ဒိၣ် November အိၣ်ခံဂၤ, ပဝဲမုၢ်ပှၤကျိတၢ်အိၣ်ဖှိၣ်န့ၣ် ပှၤဃုဂၤဘၣ် ယကဲဘၣ်တၢ်အိၣ်ဖှိၣ်သရၣ် လၢတၢ်စံၣ်စိၤတဲစိၤန့ၣ်အိၣ်ဝဲ, မုၢ်ပှၤကျိလၢယဲန့ၣ် ကိၢ်ဃီၤကျိန့ၣ် အဝဲပှၤလၢအဒုးအိၣ်ထီၣ်ဒူသဝီန့ၣ် အမံၤလၢဖုသးယဲၢ်, ဖုသးယဲၢ်န့ၣ် ဒိးထီၣ်ဒွဲလဲၣ် ပှၤတဟဲဘၣ် ပှၤဟဲကွၢ်ယၤဒိၣ်မး, က့ၤလၢအဟံၣ်န့ၣ် ထုးထီၣ်ဘီကၢ်အိၣ်ခးလီၤဟုဘၣ်ဘီ, ဖုသးယဲၢ်သံဒီး ပှၤတဲယၤ, ပှၤဟဲဘၣ်ယီၤမ့ၢ်တအါဘၣ်န့ၣ် ဖုသရၣ်ဒိၣ်သးဒူကခးသံလိာ်သး, ဟဲဘၣ်ယီၤမ့ၢ်အါ, အီၣ်ပိဒီးယကခးသံ, ယသးဆးဂ့ၤမး, အဃိန့ၣ် ယတခးသံဘၣ်. ဖုသးယဲၢ်န့ၣ် ပယီၤကိးအူသးယဲၢ်, အခီပညီမၤသံလိာ်သးဘူးန့ၣ် ဖုသးယဲၢ်တုၤလၢခဲအံၤမံၤအိၣ်ပာ်, အဃိဒီး ပဝဲဖိလံၤကိးဂၤဒဲး ပဝဲကွၢ်ထံဂ့ၤတၢ်ဘျုးတၢ်ဖှိၣ် တထ့ဖးဒိၣ်တဂၤ, တထ့တဂၤ အိၣ်လၢအဟံၣ်ဖီခိၣ်န့ၣ် ကွၢ်လီၤ, ကွၢ်လီၤလၢ ပှၤဝဲန့ၣ်ထံၣ်ဝဲဒၣ်ပှၤဖှီၣ်ဖိတဂၤ ဟးထၢ plastic ဒီး ဒီးဆူန့ၢ်ဝဲလၢထဲသိးအံၤ, ယဘၣ်စံးဘျုးယွၤလီၤ, ယတဖှီၣ်သံယၤလီၤ, ပှၤဟးထၢ plastic ဒီတဂၤယဘၣ်. ပှၤထၢ plastic ဒီဟးထၢ ဟးထၢ ဟးထၢ ဟးထၢဒီးထံၣ်ဝဲလၢပှၤပျုၢ်တဂၤ, ပှၤပျုၢ်တဂၤဟး, ပတၢ်လၢပှၤပျုၢ်န့ၣ်ကွၢ်န့ၣ် နသ့ၣ်ညါလီၤ, အပိာ်ပာ်ယါလဲၣ်နီၤ, ဟးတဲတၢ်တဂၤ ဟးနံၤတဂၤ, ယံာ်ယံာ်ဒီးအဝဲဆိကမိၣ်ထီၣ် အ့ ပှၤပျုၢ်တဂၤန့ၣ်ဆိကမိၣ်, အဝဲ ယဘၣ်စံးဘျုးယွၤ ယတမ့ၢ်ပှၤပျုၢ်ဒံးဘၣ်. ပှၤပျုၢ်တဂၤဟးဟးဒီးထံၣ်လၢပှၤယီၤလီၤပှၤသံ, အ့ ယၤ ယမ့ၢ်ပျုၢ်နာ်က့န့ၣ် ယတသံဒံးဘၣ်, ယဘၣ်စံးဘျုးယွၤ. ပှၤဖှီၣ်ဖိစံးဘျုးယွၤ, ပှၤထူးပှၤတီၤစံးဘျုးယွၤ, ပှၤပျုၢ်စံးဘျုးယွၤ, ပမ့ၢ်တစံးဘျုးယွၤန့ၣ် ပလီၤဘၣ်ယၤလီၤပှၤပျုၢ်လီၤ. ပှၤတဲဝဲဒၣ် တၢ်လၢပှၤခရံာ်ဖိန့ၣ် အိၣ်ခံကလုာ်, ပှၤခရံာ်ဖိလၢအိၣ်ဆူၣ်အိၣ်ချ့, ဒီးပှၤခရံာ်ဖိလၢအဆိးက့, ပမ့ၢ်အိၣ်ဆူၣ်အိၣ်ချ့န့ၣ် ပသူၣ်ဖှံသးညီ သူၣ်ခုသးခု အီၣ်ဝံၣ်အီဝံၣ် လဲၤတၢ်က့ၤတၢ်မုာ်ညါ, ပှၤခရံာ်ဖိလၢအိၣ်ဆူၣ်အိၣ်ချ့န့ၣ် ထီၣ်ဘါယွၤ ဖးလံာ်စီဆှံ ဘါထုကဖၣ်, ထီဘိန့ၣ်ရ့ဒီးကစၢ်ယွၤ အိၣ်ဆူၣ်အိၣ်ချ့မုာ်ဝဲ, နထံၣ်လၢသရိာ်ထီဘိလီၤ. 75 နံၣ် Jubilee မ့ၢ်ဝံၤန့ၣ် ပှၤဖီတမူခဲလၢာ်န့ၣ် ကစံးဘျုးယွၤ မၤလၤကပီၤယွၤ အါယၤဘီယၤ အိၣ်ဒီးတၢ်စံးဘျုးကစၢ်ယွၤ. ပှၤခရံာ်ဖိလၢအဆိးက့ ထီၣ်ဘါယွၤနီတဘျီဘၣ်, တကိးဘါယွၤလၢအဟံၣ်နီတဘျီ, အိၣ်မံခ့မံတမံၤ, ပှၤခရံာ်ဖိလၢအမၤသံက့ၤတၢ်အိၣ်ဖှိၣ်, ပှၤမ့ၢ်ကိးဘါယွၤ ကးသရိာ်ဟ့ၣ်, ပှၤတကိးဘါယွၤအီၣ်မတၤလီၤ. ပှၤအီၣ်ကိးပနၢ်သူၣ်ထံချီတၢ်လီၤ, ယကမၤဃုာ်ဝဲလဲၣ်, မၤတကနၢ်, ပှၤကိးဘါယွၤအီၣ်မတၤလီၤ, အ့ အီၣ်ထီၣ်ညါ, ပှၤတဘျဲပံလၢတၢ်ချ့ဘၣ်, လဲၤတုၤလၢပှၤဘါယွၤလီၢ်, သရၣ်ဟီသရၣ်ထီ, သရၣ်ယုၢ်တံၢ်လၢကီၢ်တကတၢၢ်လီၤ, အဲၣ်ဒိးအီၣ်မ့ၤလံ. ပှၤခရံာ်ဖိလီၤထွံလီၤယွၤ ယၤန့ၣ်အိၣ်ဝဲအဃိဒီး အလီၢ်လၢပဝဲခရံာ်ဖိန့ၣ် ပကအိၣ်ဆူၣ်အိၣ်ချ့, 75 နံၣ် Jubilee မ့ၢ်ဝံၤန့ၣ် ပဝဲဖီတမူတၢ်အိၣ်ဖှိၣ်ဒီးပဝဲလၢဟဲ Jubilee ကိးဂၤဒဲး ပတအိၣ်မံခ့မံတမံၤဘၣ်, ပုၢ်ဒ့ဝဲဒၣ်ဧၢ, ယပာ်သးလၢယမၤန့ၢ်လံတၢ်မ့ၢ်ဘၣ်, မ့မ့ၢ်တၢ်တမံၤ ယပာ်သးပ့ၤနီၣ်က့ၤတၢ်လီၢ်ခံ, ယယူးယီၣ်တၢ်အိၣ်လၢယမဲာ်ညါ, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤ တၢ်ကူၣ်တတီၤလၢယ့ၣ်ၡူးခရံာ်ပူၤလီၤ. စီၤပၤအိၣ်တဂၤ, စီၤပၤတဂၤန့ၣ်အိၣ်ဒီးအထိး ဟးဝါဂီၢ်ဒုး, မုၢ်မ့ၢ်ဝါန့ၣ် ထိးဒ် နူၢ်မဲာ်ညါန့ၣ်ဂ့ၤမး, မုၢ်ဟဲထီၣ်လီၤကဲ ထီၣ်ယဲတၢ်ကိၢ်လီၤကဲ ထိးဒ်လဲၣ်လၢကပ့ၤကျါန့ၣ်, ထိးဧၢ, နဝါနကိၢ်လိ နတသ့ၣ်ညါသးလၢထိး, နတသ့ၣ်ညါသးလၢ နဝါကိၢ်လိဘၣ်လဲၣ်. လၢခံန့ၣ် ထိးဒုအံၤ သုတလဲၤလၢကပ့ၤကျါတဂ့ၤန့ၣ်, ကိးပှၤကူၣ်ဘၣ်ကူၣ်သ့ဝဲ, ပှၤကူၣ်ဘၣ်ကူၣ်သ့ကသံၣ်သရၣ်ပာ်တကူဘၣ် ဟဲခိၣ်ခဲလၢာ်, အအံၤ ယထိးဒုအံၤ အိၣ်လၢတၢ်မဲာ်ညါန့ၣ်, တၢ်မ့ၢ်ကိၢ်ထီၣ်န့ၣ် လီၤလၢကပ့ၤကျါလီၤ. အဃိန့ၣ် သုတလီၤလၢကပ့ၤကျါ သုကမၤစၢၤယၤဒ် ကသံၣ်သရၣ်တၢၣ်ပီၣ်လိာ်သးအီၤ, နတၢ်န့ၣ်ညီလီၤ ကစၢ်စီၤပၤဧၢ ညီလီၤ. အံၤယကတဲနၤ, ထိးဝဲအံၤန့ၣ် အသးန့ၣ် နဘၣ်လဲဒီးသိသး, အဃိန့ၣ် မ့ၢ်လဲဒ် ပှၤခဲလီၤထိးစ့, ပှၤခွဲလီၤအူစိသဲစိန့ၣ် ပှၤထုးထီၣ်က့ၤသး, ပှၤဆှၢန့ၢ်လၢသိသး ပှၤဆးတံၢ်, တုၤလၢတနွံခံနွံလီၤထိးဒုး, စီၤပၤအဲၣ်ဒိးထံၣ်ထိးမၤသးဒ်လဲၣ် လၢ အဝဲစီၤပၤနုၢ်န့ၣ် ပှၤပာ်လီၤထိး, ပှၤဟးဝ့ၤဝီၤဝ့ၤဝီၤ တၢ်ကိၢ်ထီၣ်ကိၢ်ထီၣ်, ထိးဃၣ်ခိၣ်လၢကပ့ၤကျါန့ၣ်, လဲၤကွၢ်အံၤတၢ်ကပ့ၤမ့ၢ်ဘၣ်သံ, ဝဲဟးက့ၤဒီး, ထ ထီၣ်သးတအိၣ်လၢၤဘၣ် အိၣ်က့ၤလၢသိသးအဃိန့ၣ် အဝဲတအဲၣ်ဒိးလဲၤလၢကပ့ၤကျါဘၣ်. ဒီပုၢ်ဝဲၢ်မိၢ်ပၢ်သးဘိခဲလၢာ်သ့ၣ်ဧၢ, အဝဲအံၤန့ၣ်တၢ်တမံၤလၢပက့ၤပာ်သူၣ်ပာ်သး, 75 နံၣ်ယူဘလံမ့ၢ်ဝံၤန့ၣ် မၤသးန့ၣ် ပှၤတဂၤမ့ၢ်အိၣ်လၢခရံာ်ပူၤဒီးမ့ၢ်တၢ်တ့သီလီၤ. တၢ်လီၢ်လံၤသီပူၤဝဲကွၢ်ကွၢ် တၢ်ခဲလၢာ်ကဲသီလံ. အဃိဒီးပဝဲကိးဂၤဒဲး, ပှၤအိၣ်တဂၤ ကီၢ်ဆၣ်ခိၣ်မၤတ့ၢ်တၢ်တဂၤအံၤ အဝဲၢ်အပုၢ်ဧါ, အတဲယၤသရၣ်, သးအီၣ်ဘူၣ်သ့ဧါတဲယၤ, ဒီးဘၣ်လီၤအီၣ်ဘူၣ်တသ့, နသးမၤအိၣ်ယဲၢ်ဂၤညါန့ၣ် ဖုတလၢ်, နမၤအါတပျုာ်ဘၣ်ဘၣ်, ယဘိၣ်တဲလၢပှၤဟ့ၣ်ဝဲယၤတဂၤ, ဒီးနအီၣ်ဘူၣ်သ့တသ့ဂၤ ယမၤတဘၣ်မး, နာ်က့န့ၣ် ယူဘလံဘၣ်န့ၣ် သးထူဖျဲးလံ. ယူဘလံဘၣ်နမ့ၢ်ထူဖျဲးလီၤ အီၣ်ဘူၣ်အီၤတဲအီၤ, နအီၣ်တပာ်အီၣ်တခွး နအီၣ်ခံခွးသ့ဘၣ်ထီၣ်မ့ၢ်ဘၣ်. အဃိန့ၣ် ထူဖျဲးထီၣ်လံ. ပဝဲကိးဂၤဒဲး ယူဘလံနံၣ်သးခုဝဲအံၤန့ၣ် ပထူဖျဲးထီၣ်လံလၢကုၢ်လီၢ် ပထူဖျဲးထီၣ်လံ တၢ်ဒဲးဘးအလီၢ်လၢပမၤတံၢ်လၢအီၤခဲလၢာ်န့ၣ် ပာ်တ့ၢ်ဂ့ၤ, အဝဲဃ့ၢ်တဘျီဆူတၢ်မၤနၢၤအဖီတၢၢ်န့ၣ် အဝဲမ့ၢ်တၢ်ကါဒိၣ်မးတခါလီၤ. တၢ်ကတိၤလၢခံတၢၢ် ယသးကဒီးကွၢ်ယလံၤယကွဲးတၢ်, ပုၢ်ဝဲၢ်သ့ၣ်ဧၢ, ပစံးဘျုးယွၤအဘျုးဖးဒိၣ်မး, မ့တမ့ၢ်လၢယွၤန့ၣ် ပမူတသ့ဘၣ်. ပဘၣ်ယိၣ်ဒၣ်တနံၤညါလီၤ ခဲဂီၤတနံၤတၢ်ကမၤသးဒီးပှၤ ပတသ့ၣ်ညါဘၣ်. ယလဲၤလၢကီၢ်အဲၤကူပတူး, ယလဲၤထံၣ်ဝဲစီၤယိၤသးအခိၣ်သၣ်ဃံ, ဖၤရိၤအခိၣ်သၣ်ဃံ, ယသးပ့ၤနီၣ်န့ၢ်နီတဘျီဘၣ်. ပလဲၤတုၤဝဲအဲၤကူပတူးန့ၣ် တၢ်လၢပသ့ၣ်နီၣ်ထီၣ်န့ၣ် ပှၤအံၣ်စရ့လးဖိဘၣ်ကဲကုၢ်, ပှၤတုၢ်နၢ် လၢပျံၤန့ၣ် ပှၤတုၢ်ဖးထီဒံး, ပှၤမၢကၠီၤလၢၢ်ကၠီၤအိၣ်ခဲ, အဝဲန့ၣ်ကုၢ်တုၢ်နၢ်, အဝဲတခါန့ၣ် ကုၢ်တီၢ်တစဲးဒိ, ပှၤတီၢ်တစဲးဒိလၢအချၢယါအံၤ, အဝဲ နစံၣ်ဖျိးတန့ၢ်ဘၣ်, နလဲၤတုၤလၢတၢ်လီၢ်တပူၤပူၤန့ၣ် နချၢဃံမိၢ်တစဲးဒိဝဲ ပှၤဘၣ်ဟဲဆှၢအံၤ, ကုၢ်လၢဝဲတဂ့ၤ ပှၤတုၢ်နၢ်ဖျိဖးလဲၢ်ကံ ပှၤတုၢ်ဒီးကျီၢ်တပဲၢ်ယါန့ၣ်, ဖးထီၣ်ယံၤ နလဲၤဖဲလဲၣ်လဲၤဂ့ၤန့ၣ် နလဲၤတသ့ဘၣ်လၢနနၢ်ပူၤ ဖးလဲၢ်ယံၤ ဒီးပျံၤတဘိအိၣ်ပာ်လီၤအလိၤဖိ, အဃိဒီး အဝဲန့ၣ်မ့ၢ် တနံၤညါအံၤန့ၣ် ပဝဲ ပဟဲလၢ ယူဘလံအနံၣ်သးခုကိးဂၤဒဲး ပထူၣ်ဖျဲးထီၣ်လံ. ပခီဖျိ 75 နံၣ်တၢ်အိၣ်မူတၢ်လဲၤခီဖျိန့ၣ် တဘျီလၢတၢ်မုၢ်လီၤ တဘျီလၢတၢ်ဖီၣ်ထီ, ဘၣ်ဆၣ်ဒီးပတတုၤဆူတၢ်ဟးဂီၤဘၣ်. ပှၤအဲၤကူပတူးဖိ ဟးထီၣ်လၢကီၢ်အဲၤကူပတူးဒီး တုၤလၢကီၢ်ကနၤဧၣ်န့ၣ် အနံၣ် 40 တီၢ်ပူၤန့ၣ် ဘၣ်လဲၤခီဖျိ တဘျီဘျီတၢ်မုာ် တဘျီတၢ်ဖှီၣ် တၢ်ကီတၢ်ခဲ, အဲၣ်ဒိးအီထိၣ်ပှၢ်, ကစၢ်ယွၤမၢလီၤထိၣ်ဝဲဟဲကံၣ်လီၤဒီဒူၣ်, အဲၣ်ဒိးအီကိၣ်ဧါ ကိၣ်မၤတၢ် ကစၢ်ယွၤတ့ကိၣ်ချ့ဘၣ်, လၢနၢ်ဝံၤန့ၣ် တနၤတနၤတနၤအိၣ်နၤဃုကလီၤဖျဲၣ် အဝဲ အဃိဒီးတၢ်လၢတၢ်ပှဲၤခဲလၢာ်, ပီၣ်လဲၣ်လၢမဲာ်ညါအိၣ် လၢအလီၢ်ခံအီၤ ဖၤရိၤသုးမုၢ်နီၣ်ထိးဘိ စီၤမိၤၡ့ယွၤနီၣ်ထိးဘိထဲပှၤကွၢ်ထံထဲပှၤ, အဝဲန့ၣ်ခီဂာ်ဝဲပီၣ်လဲၣ်ဒီဒူၣ်ညါ, ထၢအီၤပယီၤတညၣ်လၢကျဲန့ၣ် ဒီဒူၣ်န့ၢ်ဂၤပူဂၤပူဒံး, အဃိဒီးယွၤအိၣ်ဒီးစိကမီၤလၢလၢပှဲၤလီၤ. ဖဲအပျဲၢ်အဘီၣ်ဘၣ်ဒၢးကဘီ, ဒီးကလံၤမုၢ်လီၤ, အဖဲန့ၣ်ကစၢ်ယ့ၣ်ၡူးခရံာ်မံလၢကဘီခံန့ၣ်, ကစၢ်ဧၢ ပကသံလီၤဒီးနမံတဒုးဒ်လဲၣ်, ပကိးကစၢ် ကစၢ်ခရံာ်ဒူ ကစၢ်ဒူ ထံဒီးကလံၤ ပတုာ်ဒုးလီၤဃီ ဒီးပတုာ်ဝဲလီၤ. အဃိဒီးကစၢ်လၢပဘါအီၤတဂၤအံၤ ထံဒီးကလံၤဒၣ်လဲာ် ဘၣ်ကနၣ်ကဒုလီၤ. ပဝဲ 2024 ပပှၤကလုာ်တၢ်လဲၤခီဖျိ, 2024 နံၣ်တၢ်အိၣ်ဖှိၣ်, ဒီးပှၤခရံာ်ဖိတၢ်လဲၤခီဖျိခဲလၢာ်န့ၣ် နာ်န့ၢ်ကစၢ်ယွၤ, ကစၢ်ယွၤကကတဲာ်ကတီၤတၢ်ဂ့ၤလၢပဂီၢ်, ပဝဲတၢ်လၢယအဲၣ်ဒိးတဲပာ်သူၣ်ပာ်သးန့ၣ် ပဝဲထံဖိကီၢ်ဖိခဲလၢာ်န့ၣ်, ဟဲက့ၤယပှၤကလုာ်လၢ ပှၤတကလုာ်မ့ၢ်ယွၤကစၢ်, ပှၤဂီၢ်မုၢ်လၢယွၤဃုထၢဒီးတၢ်န့ၢ်သါန့ၣ် ဘၣ်ဆိၣ်ဂ့ၤလီၤ. ဘါထုကဖၣ်လၢပှၤကလုာ်အဂီၢ်, ဘါထုကဖၣ်လၢသုးမုၢ်သံၣ်ဘိအဂီၢ်, ဘါထုကဖၣ်လၢခိၣ်နၢ်တပၤအဂီၢ်, ဆၢကတီၢ်တယံာ်ဘၣ်န့ၣ် ပကမၤန့ၢ်ပထံသဘျ့ကီၢ်သဘျ့လီၤ. ပကီၢ် ပတၢ်ဟီၣ်ကဝီၤဝဲန့ၣ် မ့ၢ်သ့န့ၣ် ကၢ်နၢ်ပတအိၣ်လၢၤဘၣ်, အိၣ်ထဲဆိၣ်နၢ်လဲၤလဲၤလီၤ. ပမ့ၢ်အိၣ်တဆိၣ်နၢ်လဲၤလဲၤန့ၣ် ကမုာ်ဆံးဒိၣ်လဲၣ်. ပာ်သူၣ်ပာ်သး ဟဲက့ၤတကိးဆူကစၢ်ယွၤအအိၣ်, ယ့ၣ်ၡူးခရံာ်လၢအဲၣ်ဝဲလၢအစုလၢ်လီၤန့ၣ် အစုလၢ် ဒီးကပာ်ဘၣ်တၢ်ဆဲးလၢဘီန့ၣ် အသွံၣ်အထံလၢပှ့ၤက့ၤ နၤယၤပဝဲကိးဂၤဒဲး ပသ့ၣ်ညါဆၢဂ့ၤမၤလၤကပီၤဆၢဂ့ၤယွၤ, ပကစၢ်ယ့ၣ်ၡူးခရံာ်အဲၣ်ပှၤ ဒိးသံသးလၢထူၣ်စုညါအလိၤ ပှ့ၤက့ၤပှၤ လၢတၢ်ဒဲးဘးအူထီၣ်က့ၤပှၤလံ. 75 နံၣ်ပထူၣ်ဖျဲးလံ. မုၢ်နံၤဆူညါ ပဝဲခရံာ်ဖိလံၤပျဲၢ်ဘီၣ်ကိးဂၤဒဲး ပာ်ဒိၣ်ယွၤ လဲၤတၢ်ဒီးယွၤ, ဒီးမ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး. ဖဲတၢ်အဲၣ်အိၣ်ဝဲ တၢ်ကဲလၢ လၢယသး